ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါယူၤထီၣ်ကဒီး 16 သီ, 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤနီၤ ယကဟဲပာ်ဖျါ ပကဟဲတဲဒုးသ့ၣ်ညါတုၤလိာ်သကိးပသး ဘၣ်ဃးဒီး သုးက့လွံၢ်နီၤ ဂ့ၢ်ဝီၢ်အူတၢ်သဘံၣ်သဘုၣ်လၢအဟဲကဲထီၣ်သးလၢ KNLA ဒီး KTLA အဘၢၣ်စၢၤအဂ့ၢ်တၢ်အိၣ်သးန့ၣ်လီၤ. ဒီးဆၢကတီၢ်ခဲအံၤနီၤ ပကထံၣ်ဘၣ်လၢ ခိၣ်နၢ်ဒိၣ်ထီပှၤဘၣ်မူဘၣ်ဒါတနီၤ ဒီးတကးဒံးဘၣ်ပကထံၣ်ဘၣ်စ့ၢ်ကီးနီၤ သုးခိၣ်မူဂ့ၤ, တကးဒံးဘၣ်သုးခိၣ်ဖိတဂၤလၢ အမံၤမ့ၢ်ဝဲနီၤ ကိးလိာ်သးလၢသုးခိၣ်ဖိဝါထူထူတဂၤနီၤ ဒၣ်အနီၢ်ကစၢ်ဒၣ်ဝဲနီၤ ပာ်ဖျါထီၣ်ဝဲဒီးဒုးသ့ၣ်ညါလိၤလိၤဆူ KTLA နီၤ သုးခိၣ်အဲၣ်ခွံ အဝဲအအိၣ်လိၤလိၤနီၤ လၢ ကဟဲက့ၤမၤသကိးတၢ်လၢအဆိအချ့ ဒီးကဟဲက့ၤဖီၣ်လီၤက့ၤသးစုနီၤ, ဒီးမ့ၢ်တဟဲက့ၤဖီၣ်လီၤသးစုဘၣ်ဒုနီၤ ဒ်ခိၣ်နၢ်ဒိၣ်ထီ အတၢ်နဲၣ်တၢ်ရဲၣ်ကျဲၤလီၤဝဲအသိးန့ၣ်နီၤ တိာ်ပာ်လီၤဝဲအသိးန့ၣ်နီၤ အဝဲသ့ၣ်တဖၣ် ကထီၣ်မၤဆှဲ ဒီးမၤလဲကွံာ်ဒီးကနီထွဲထီၣ်က့ၤဝဲဒၣ် သုးခိၣ်အဲၣ်ခွံလၢ သုးက့လွံၢ်နီၤ လံာ်တဝဲၢ် ကီၢ်ရ့ၣ် အတၢ်လီၢ်အပူၤန့ၣ်လီၤ. ဒီး ပကထံၣ်ဘၣ်နီၤ တၢ်အိၣ်သးခဲခါအံၤန့ၣ်နီၤ အဝဲတၢ်သဘံၣ်သဘုၣ်ဒုးကဲထီၣ်ကဒီးအသးအသီတဘျီဒီးလံနီၤ. အဝဲဒၣ် တၢ်အိၣ်သးဒုး ဒ်နီၤ ပထံၣ်ဒီးသ့ၣ်ညါဒီးနၢ်ဟူဘၣ်အသိးန့ၣ်လီၤနီၤ. အဝဲသုးခိၣ်ဖိလၢအမံၤမ့ၢ်ဝဲအကိးလိာ်သးလၢနီၤ ဝါထူထူတဂၤနီၤ ဟ့ၣ်ဒုးသ့ၣ်ညါဝဲဒၣ်နီၤ, ဒီး ဒုးပလီၢ်ဒီးဒုးသ့ၣ်ညါဝဲဒၣ် ဆှၢဝဲဒၣ်နီၤ အဝဲဒၣ် တၢ်ကစီၣ်ဖိနီၤ ဒီးဒုးသ့ၣ်ညါဝဲဒၣ်လိၤလိၤဆူ KTLA နီၤ ဆၣ်ကဆီသုးတြိၤခိၣ်နီၤ လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်ခွံန့ၣ်နီၤ လၢ ကဟဲက့ၤပာ်ဖှိၣ်ဒီးမၤသကိးတၢ်ဒီး KNLA သုးက့လွံၢ်လၢအဆိအချ့န့ၣ်လီၤ. ဒီးမ့ၢ်တဟဲက့ၤ ဖီၣ်လိာ်သးစုဒီးမၤသကိးတၢ်ဘၣ်ဒုနီၤ ဒ်တၢ်ရဲၣ်တၢ်ကျဲၤအိၣ်ဝဲအသိးဒု အသုသ့ၣ် ကထီၣ်ခးဒီးကထီၣ်မၤပျီ မၤဆှဲကွံာ်ဝဲဒၣ်သုးခိၣ်အဲၣ်ခွံဒီးအပှၤသ့ၣ်တဖၣ်န့ၣ်လီၤ. ဒီးအဝဲစံးဝဲလီၤနီၤ ဟ့ၣ်ဝဲတၢ်ဆၢကတီၢ်ဖိနီၤ တသီဖိခံသီဖိဒီး ဒုးသ့ၣ်ညါလီၤဝဲဝံၤလံ မ့ၢ်တဟဲက့ၤဘၣ်ဒု ကထီၣ် ကဝီၤတံၢ်ဃာ်ဝဲ ဒီးကထီၣ်ခးဝဲနီၤ ကမၤဆှဲမၤပျီကွံာ်ဝဲလၢအဆိအချ့န့ၣ်လီၤ. ဒီးပသ့ၣ်ညါလၢနီၤ ခိၣ်နၢ်ဒိၣ်ထီတနီၤဒီး အဝဲပှၤဘၣ်မူဘၣ်ဒါသုးခိၣ်ဖိဖဲန့ၣ်တနီၤဒုနီၤ အဝဲဒ်တၢ်နဲၣ်လီၤအသိးဒု သုသ့ၣ်အိၣ်ဘၣ်ဒီးတၢ်ရဲၣ်တၢ်ကျဲၤနီၤ တၢ်တိာ်ပာ်မူမူနီၢ်နီၢ်လီၤ လၢကထီၣ်မၤဝဲနီၤ ကနီဖျိးထီၣ်က့ၤဝဲဒီးကထီၣ်မၤဝဲမၤဆှဲမၤပျီက့ၤဝဲဒၣ် KTLA အပှၤသ့ၣ်တဖၣ်အံၤန့ၣ်လီၤ. ဒီး ပထံၣ်ဘၣ်လၢနီၤ ခိၣ်နၢ်ဒိၣ်ထီတနီၤ တကးဒံးဘၣ်နီၤ အဝဲပဒိၣ်အဲၣ်နၤနီၢ်ကစၢ်စ့ၢ်ကီးပာ်ဖျါထီၣ်ဝဲဒၣ် အဝဲဘၣ်ဃးဒီး KNLA ဒီး KTLA အဘၢၣ်စၢၤနီၤ တၢ်သဘံၣ်သဘုၣ်ကဲထီၣ်သးအံၤနီၤ တမ့ၢ်ထဲခဲခဲအံၤတဘျီတကးဘၣ်နီၤ ကဲထီၣ်သးအိၣ်ဝဲဒၣ်ခဲခဲအံၤ ဒီးလၢအပူၤကွံာ်န့ၣ် ကဲထီၣ်ဝဲဒၣ်သးအိၣ်ဝဲဒၣ်တလီၢ်လီၢ်န့ၣ်လီၤ. ဒီး ပဒိၣ်အဲၣ်နၤစ့ၢ်ကီးစံးဝဲနီၤ တၢ်ဃ့ထံၣ်လိာ်သးဒီးသုးခိၣ်အဲၣ်ခွံအဘျီဒီးဘျီဘၣ်ဆၣ်လၢသုးခိၣ်အဲၣ်ခွံတကပၤန့ၣ် တဟဲက့ၤဒိးထံၣ်လိာ်သးဘၣ်ဒီး အဝဲဒၣ် တကနၣ်ဃုာ်ဝဲဘၣ်အဃိန့ၣ်နီၤ အဝဲဒၣ် တၢ်ထံၣ်လိာ်ဘှါစဲက့ၤဝဲဒၣ်တၢ်သဘံၣ်သဘုၣ်သ့ၣ်တဖၣ်အံၤတသ့ဘၣ်. တၢ်ဃိသတးန့ၣ်နီၤ အဝဲစံးဝဲလၢနီၤ တၢ်သဘံၣ်သဘုၣ်ဝဲန့ၣ် ကဲထီၣ်သးတလီၢ်လီၢ်အဃိန့ၣ်နီၤ ကဲထီၣ်တၢ်တံာ်တာ်လၢ အဝဲ သုးက့လွံၢ်နီၤ KNLA အပှၤသ့ၣ်တဖၣ်အဂီၢ်နီၤ လၢ အဝဲနီၤ တၢ်တံာ်တာ်ဖးဒိၣ်တခါလၢ ကဟ့ၣ်တၢ်မၤတၢ်လၢခါဆူညါအဂီၢ်န့ၣ်လီၤ. ဒီးအဝဲစံးစ့ၢ်ကီးဝဲဒၣ်ဒီး အဝဲ KTLA နီၤ လၢအအိၣ်ဆီလီၤသးလၢသုးက့လွံၢ် လၢအမ့ၢ်ဝဲဆၣ်ကဆီသုးတြိၤလၢဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်အဲၣ်ခွံအံၤနီၤ ခီဖျိလၢခိးခးဝဲဒၣ် KNLA အပှၤလၢကျဲအိၣ်ဝဲဒၣ်တလီၢ်လီၢ်အဃိ ဒီးတကးဒံးဘၣ်ဖဲအပူၤကွံာ်န့ၣ် ပထံၣ်ဘၣ်စ့ၢ်ကီးနီၤ အဝဲခိးခးဝဲဒၣ် KNLA ပှၤနီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ် ဒီးတၢ်သဘံၣ်သဘုၣ်ကဲထီၣ်သးနီၤ အိၣ်ဝဲဒၣ်တလီၢ်လီၢ် စ့ၢ်ကီးန့ၣ်လီၤ. ဒီးခဲအံၤန့ၣ်နီၤ ဘၣ်ဃးဒီး တၢ်သဘံၣ်သဘုၣ်ဟဲကဲထီၣ်ကဒီးသးအံၤန့ၣ်နီၤ တၢ်ကဘှါစဲ ဒီးမၤဝံၤမၤတဲာ်က့ၤဝဲလၢအဆိလၢအချ့အဂီၢ်န့ၣ် ပတၢ်သ့ၣ်ညါဘၣ်လၢနီၤ အဝဲသုးက့လွံၢ် ခိၣ်နၢ်ဒိၣ်ထီပှၤဘၣ်မူဘၣ်ဒါဒီး သုးခိၣ်တနီၤန့ၣ်နီၤ အိၣ်ဖှိၣ်ထံၣ်လိာ်ဒီး တၢ်ပီၣ်တၢ်ကိးဝဲနီၤ, ဒီး ကဘှါဆဲးလီၤက့ၤဝဲတၢ်ဂ့ၢ်ခါအံၤလၢ အဆိအချ့ဒီးကမၤမံၤဝံၤမၤတဲာ်က့ၤဝဲလၢအချ့ ဘၣ်ဆၣ်မ့ၢ် ပမၤလၢတၢ်အဲၣ်တၢ်ကွံပူၤမ့ၢ်တန့ၢ်ဘၣ်န့ၣ်နီၤ, ကမၤဝဲဒၣ်လၢအကါနီၤ, ခီပညီဒီးကဆှဲက့ၤဝဲ, မ့ၢ်ဘၣ်ထီၣ်ဒုးဒီးကထီၣ်ဒုးဖျိးက့ၤဝဲဒၣ် ဒီးကမၤဖျိးက့ၤဝဲဒၣ် KTLA အပှၤလၢအိၣ်လၢသုးက့လွံၢ်ပူၤတဖၣ်အံၤန့ၣ်လီၤ. ဒီးအဝဲပသ့ၣ်ညါဘၣ်စ့ၢ်ကီးလၢနီၤ မ့မ့ၢ်လၢ KTLA နီၤ တၢ်ကစီၣ်သုးတြိၤလၢ ဘၣ်တၢ်တီခိၣ်ရိၣ်မဲလၢသုးခိၣ်အဲၣ်ခွံစ့ၢ်ကီးဒုးစံးဝဲနီၤ, တၢ်လီၢ်ဖဲဖဲအံၤဒုးနီၤ, အဝဲမ့ၢ်ဝဲဒၣ်တၢ်လီၢ်လၢနီၤ အဝဲအိၣ်ဖျဲၣ်ထီၣ်ဒီးဒိၣ်ထီၣ်ဝဲဖဲအံၤနီၤ, မတဂၤတဖုတဂၤလၢ်လၢ်လၢ ကဟဲနီၤ ဒီး နီၣ်ဟးထီၣ်အီၤဒီး ဟဲမၤစဲမၤပျၢအီၤဒုး တညီဘၣ်အဂ့ၢ်န့ၣ် အဝဲနီၢ်ကစၢ်စ့ၢ်ကီးဒၣ်ဝဲနီၤ, ပာ်ဖျါထီၣ်ဝဲဒၣ်ဒီးဒုးသ့ၣ်ညါဝဲဒၣ်န့ၣ်လီၤ. ဒီးခဲခါအံၤဒုး တၢ်အိၣ်သးဒုးနီၤ ပကထံၣ်ဘၣ်စ့ၢ်ကီးလီၤနီၤ ဖဲပူၤကွံာ်စးသီတီၢ်ပူၤနီၤ, တၢ်သဘံၣ်သဘုၣ်ဟဲကဲထီၣ်ကဒီး ဒီးသးလၢနီၤ ခံခီခံကပၤဘၢၣ်စၢၤ, ဒီးဖဲန့ၣ် KNLA အပှၤသ့ၣ်တဖၣ်န့ၣ် လဲၤထီၣ်တုၤဝဲဒၣ် KTLA အပှၤသ့ၣ်တဖၣ်လၢတြိၤအိၣ်ဝဲဒၣ်နီၤ, ဒီးခဲခါအံၤဒုး ဒုးသ့ၣ်ညါဝဲဒၣ်လိၤလိၤလီၤနီၤ, လၢ ကဟဲက့ၤပာ်ဖှိၣ်မၤသကိးက့ၤတၢ် ဒီး KNLA သုးက့လွံၢ်အပှၤ, ဒီး KTLA နီၤ မ့ၢ်တဟဲက့ၤပာ်ဖှိၣ်ဒီးမၤသကိးတၢ်ဘၣ်ဒုးနီၤ, ဒ်နီၤ တၢ်ရဲၣ်တၢ်ကျဲၤတၢ်တိာ်ပာ်အိၣ်ဝဲအသိးဒုးနီၤ, တၢ်ကထီၣ်ကဝီၤတံၢ်ဒီးမၤစဲမၤပျီထီၣ်ခးဖျိးကွံာ်ဒီးနီၣ်ဖျိးထီၣ်ကွံာ်အီၤလၢ သုးက့လွံၢ်တၢ်လီၢ်ပူၤအဂ့ၢ်န့ၣ်နီၤ, အဝဲသ့ၣ်ညါဘၣ်လၢပှၤဘၣ်မူဘၣ်ဒါသ့ၣ်တဖၣ် အဝဲအအိၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ် ဘၣ်ဃးဒီးတၢ်သဘံၣ်သဘုၣ်လၢ KNLA ဒီး KTLA အဘၢၣ်စၢၤဒုးနီၤ, တမ့ၢ်လၢအကဲထီၣ်သးခဲခဲဘၣ်, ကဲထီၣ်သးအဘျီဒီးဘျီလၢအပူၤကွံာ်စ့ၢ်ကီး ကဲထီၣ်ဝဲသးအိၣ်ဒၣ်တလီၢ်န့ၣ်လီၤနီၤ. ခဲခါအံၤဒုးနီၤ, မ့ၢ်ဒၣ်အဂ့ၢ်ဝီအူလီၤနီၤ, ပသ့ၣ်ညါလၢတၢ်သဘံၣ်သဘုၣ်ဟဲကဲထီၣ်သးဒီး အဝဲဒၣ် တၢ်အိၣ်သးဒုးကိၢ်ကိၢ်လၢၤလၢၤနီၤနီၤ, ဒီးတၢ်ကဘှါစဲအီၤန့ၢ်ဧါတန့ၢ်ဧါ မ့တန့ၢ်ဘၣ်ဒီး တၢ်ပာ်ဖှိၣ်မၤသကိးလၢခံခီခံကပၤ ဟဲကဲထီၣ်သးမ့ၢ်တသ့ဘၣ်ဒုးနီၤ, ကကဲထီၣ် တၢ်ဆူၣ်မဲာ်ကဲၤမဲာ်နီၤ, တၢ်ဒုးတၢ်ယၤ တၢ်မၤသံမၤဝီလၢ ပပှၤကလုာ်ကဒဲဒဲအကျါန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ဘၣ်ဃးဒီး အဝဲ တၢ်သဘံၣ်သဘုၣ်ဟဲကဲထီၣ်သးလၢနီၤ KNLA ဒီး KTLA ဘၢၣ်စၢၤဒုး ဆၢမုၢ်လၢ်လၢနီၤ ခိၣ်နၢ်သ့ၣ်တဖၣ် အိၣ်ဒီးတၢ်ဆီၣ်လီၤသးဒီးဘှါစဲက့ၤဝဲဒၣ်နီၤ လၢတၢ်အဲၣ်တၢ်ကွံအကျဲအဂ့ၢ်န့ၣ်လီၤ. ကဲဒီပုၢ်ဒီဝဲၢ် တၢ်ကစီၣ်ဖိတခါဒုးနီၤ တၢ်အိၣ်သးဘၣ်ဃးဒီးသုးက့လွံၢ်တၢ်သဘံၣ်တခါဒုး ပာ်ကတၢၢ်က့ၤဆိပှဲၤန့ၣ်လီၤ. တၢ်ဘျုးကိးဂၤဒဲး.